ဖးဒိကနၣ်သကိးလံာ်စီဆှံခံတီၤ ဒ်ပသရၣ်လၢအကတိၤတၢ်ဒီးပှၤလၢကစၢ်ယွၤအကလုၢ်ကထါတနံၤအံၤ ဃုထၢဝဲအသိးန့ၣ်လီၤ. လံာ်စီဆှံခံတီၤန့ၣ် ဖျါဝဲဖဲထါစံး, တဲတတီၤန့ၣ် ဖျါဝဲဖဲထါစံးထီၣ်ပတြၢၤအယုၢ် 90 အဆၢဖိ 12, ထါစံးထီၣ်ပတြၢၤအယုၢ် 90 အဆၢဖိ 12, နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ခံတီၤတတီၤန့ၣ် ဖျါဝဲဖဲမးသဲအဆၢဒိၣ် 28 အဆၢဖိ 19 ဒီး 20, မးသဲအဆၢဒိၣ် 28 အဆၢဖိ 19 ဒီး 20, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ကဖးက့ၤလံခံတဘျီ, မးသဲအဆၢဒိၣ် 28 အဆၢဖိ 19 တုၤလၢ 20, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. အတနံၤညါအံၤန့ၣ် မ့ၢ်ဝဲဒၣ် seminary အမုၢ်နံၤအသိးန့ၣ် ပဝဲတၢ်အိၣ်ဖှိၣ်တဖုအံၤ ပဘၣ်ဘျုးဘၣ်ဖှိၣ်လၢပသရၣ်တမှံၤဘၣ်နီၤ, မ့ၢ်ဝဲဒၣ်သရၣ်အံစဲးဝါ, ဒီးမ့ၢ်သရၣ်လၢအသိၣ်လိတၢ်လၢ ပှၤကညီယွၤဂ့ၢ်ပီညါဖၠၣ်စိမိစ့ၢ်ကီးန့ၣ်လီၤ. ဒ်ပဝဲပှၤဂီၢ်မုၢ်သ့ၣ်တဖၣ်ဆၢနၢ်ဟူဘၣ်ကစၢ်ယွၤကလုၢ်ကထါအသိးန့ၣ် အခဲအံၤန့ၣ် ပကအိးထီၣ်ပသးအတြဲၤ, ဒီးပကတူၢ်လိာ်နၢ်ဟူသကိးကစၢ်ယွၤကလုၢ်ကထါ ခီဖျိလၢသရၣ်အံစဲးဝါအအိၣ်န့ၣ်လီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢသရၣ်အစုပူၤန့ၣ်လီၤ. ဂီၤလၢဂ့ၤကိးဂၤဒဲး, ဆိကတၢၢ်သးအိၣ်စံးဘျုးဘၣ်ယဲဒၣ် ကစၢ်ယွၤအဘျုးအဖှိၣ်, ဒီးဟဲတုၤကဒီးဘၣ်လၢတၢ်အိၣ်ဖှိၣ်တဖှိၣ်ညါအံၤအသီတဝီ, ဒီးသးအိၣ်စံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်ခိၣ်နၢ် ပှၤဘၣ်မူဘၣ်ဒါသ့ၣ်တဖၣ် လၢသးအိၣ်တူၢ်လိာ်ဝဲဒၣ် ပ seminary မုၢ်နံၤ, ဒီးပဟဲတုၤဃီၤကဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်ကဒီးလၢပက ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤကလုၢ်ကထါတဂီၤညါအံၤစ့ၢ်ကီးန့ၣ်လီၤ. တဂီၤညါအံၤ တချုးလၢပလဲၤလၢတၢ်ဟ့ၣ်ဂံၢ်ဟ့ၣ်ဘါန့ၣ် သးအိၣ်ပာ်ဖျါထီၣ်ဝဲဒၣ် ကၠိတၢ်ပာ်ဖျါတဆံးတက့ၢ်န့ၣ်လီၤ. ကၠိခိၣ်ဒိၣ်တၢ် ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤ ကၠိခိၣ်ဒိၣ်တၢ်ပာ်ဖျါ တၢ်ကတိၤလၢညါ ပဂံၢ်က့ၤမုၢ်နံၤမုၢ်သီ လၢပလဲၤခီဖျိတဖၣ်, ဒီးပဒိးန့ၢ်ဘၣ်သးလၢအကူၣ်တၢ်သ့လၢအမ့ၢ်ဝဲ ယွၤဒုးထွဲပခီၣ်ဆူဖီတၢၣ်လၢအပာ်လီၤန့ၢ်ပှၤ ဒ်အတၢ်တိာ်ပာ်အိၣ်ဝဲအသိးန့ၣ်လီၤ. တမ့ၢ်ပဟးတမှံဘၣ်, တမ့ၢ်ပလဲၤတၢ်လၢပကျဲဒၣ်ပဝဲဘၣ်န့ၣ် မ့ၢ်ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤ အတၢ်အုၣ်သး, ဒီးဟ့ၣ်တၢ်လၤကပီၤဆူကစၢ်ယွၤအအိၣ် လၢတၢ်ထီကတၢၢ်န့ၣ်လီၤ. သးအိၣ်ပာ်ဖျါထီၣ်ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤ တၢ်မၤလိတၢ်ရဲၣ်တၢ်ကျဲၤလၢ 2024, 2025 နံၣ် တၢ်မၤလိနံၣ်ဒီး အတိာ်ပာ်တဖၣ်ဒ်လာ်အသိးန့ၣ်လီၤ. ဒီးပကၠိန့ၣ်ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် လၢ 2024, 2025 တၢ်မၤလိနံၣ်အပူၤစ့ၢ်ကီးန့ၣ်လီၤ. ကၠိအိးထီၣ်တၢ်ရဲၣ်တၢ်ကျဲၤတဖၣ်မ့ၢ်ဒ်လာ်အသိးန့ၣ်လီၤ. ကၠိန့ၣ် ကၠိသရၣ်သမါန့ၣ် ပှၤမၤသကိးတၢ်ခဲလၢာ်န့ၣ် နံၣ်ခီၣ်ထံးန့ၣ် ပအိၣ်ဒီးတၢ်စံးဘျုးယွၤ, ဒီးယွၤဂ့ၢ်ပီညါတၢ်မၤလိကၠိအိးထီၣ် ပအိၣ်ဒီးဟါတၢ်ဘူၣ်တၢ်ဘါသ့ၣ်တဖၣ်, ဒီး လါယူၤဒီးလါယူၤလံအပူၤန့ၣ် ပအိၣ်ဒီး SCM second ခံလါ SCM ခံလါတၢ်မၤလိ ဒီးတၢ်အိးထီၣ် pre-course for bachelor degree programs သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် တၢ်မၤလိနံၣ်တၢ်တိာ်ထူန့ၣ်မ့ၢ်ဝဲဒၣ် ယွၤအစုအိၣ်လၢပလိၤ သးတတူၢ်လဲၤမၤလိၤလိၤန့ၣ်လီၤ. ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးဒ်သိးပကမၤနၢၤတၢ်လၢပတၢ်အိၣ်မူပူၤအဂီၢ်န့ၣ် ပကဘၣ်ဒုးကဲဝဲဒၣ်ကစၢ်ယ့ၣ်ၡူးခရံာ်ဒ်ပ master, master စံးဒၣ် ပှၤကဘၣ် guide ပှၤ, ဒ်သိးလၢမူခိၣ်ပတဲပကွၢ် တရုတ်သိုင်းကား တရုတ် martial arts ဒီး Wang Fei Hung ဧါ ကျမ်းဝူကံဧါ ပမ့ၢ်ဘၣ်တဲ character သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢ, စရီပမ့ၢ်က့ၤကွၢ်က့ၤဝဲဒၣ် movie သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် hero သ့ၣ်တဖၣ်အလီၢ်ခံန့ၣ် အိၣ်ဒီးအဝဲသ့ၣ်တဖၣ်န့ၣ် အိၣ်ဒီး master, စရီအဝဲသ့ၣ်တဖၣ်နာ်က့ ပမ့ၢ်က့ၤကွၢ်က့ၤန့ၣ် ပအိၣ်ဒီး master လၢပကိးဝဲဒၣ် Jesus ကစၢ်ယ့ၣ်ၡူးခရံာ်န့ၣ် ကဲဝဲဒၣ်ပ master န့ၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤ လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် လၢနံၣ်လၢကဟဲဝဲအံၤန့ၣ် တၢ်သံကွၢ်ကအိၣ်ထီၣ်ဝဲဒၣ်သၢခါ, ဒိးသန့ၤထီၣ်သးလၢတၢ်ကဲထီၣ်ပျဲၢ်ဘီၣ်, တၢ်ကဲထီၣ်ခရံာ်အပျဲၢ်အဘီၣ်စ့ၢ်ကီးန့ၣ်လီၤ. တၢ်သံကွၢ်တၢတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် Are you learning discipleship? မ့ၢ်နမၤလိန့ၢ်ဒၣ်တၢ်ကဲထီၣ်ပျဲၢ်ဘီၣ်လၢနတၢ်အိၣ်မူကဆီဒီဧါ. ဒီးပမ့ၢ်က့ၤကွၢ်က့ၤ ဝဲပသိၣ်လိတၢ်လၢကၠိဘီအါတက့ၢ် ပကတဲလဲၣ်, ပဘၣ်သိၣ်လိဖိဒံဖိသၣ် သူၣ်စၢ်သးဘီၣ်သ့ၣ်တဖၣ်ဟဲထီၣ်ဝဲဒၣ် ဟဲမၤလိဝဲဒၣ် လံာ်စီဆှံကၠိ, ဒီးပဖိသၣ်ခါန့ၣ်ဒ်န့ၣ်လီၤ. ပမ့ၢ်လဲၤဖးလံာ်ဖးလဲၢ် ပမ့ၢ်လဲၤမၤလိ speaking န့ၣ် ပတအဲၣ်ဒိးမၤလိဘၣ်. တၢ်တီၢ်ပှၤန့ၣ် နမ့ၢ်တမၤလိန့ၣ် တၢ်တီၢ်နၤ. အဃိန့ၣ် ပလဲၤမၤလိ speaking န့ၣ် ပသးတဆဲဘၣ်, ပသးတဆဲစံးတၢ်န့ၣ် ပတအဲၣ်ဒိးမၤလိဘၣ်မး, ပတအဲၣ်ဒိးမၤလိဘၣ်ဘၣ်ဆၣ်က့ ပပျံၤနီၣ်တီၢ် ဝဲပဒီပုၢ်ဝဲၢ်, ပဒီပုၢ်ဝဲၢ်အိၣ်ယဲၢ်ဂၤဘၣ်ဆၣ် အဒိၣ်သၢဂၤန့ၣ် အနၢ်လိၣ် အဆံခံဂၤ, ဝဲပကဲအဆံခံဂၤ, အဆံခံဂၤန့ၣ် အနာ်က့ၢ်အဃိ ပမိၢ်န့ၣ်ဘၣ်ပာ်န့ၢ်ပှၤနီၣ်တီၢ်ခံဘိမး, မ့မ့ၢ်အဒိၣ်အဂီၢ်န့ၣ် ပာ်ဝဲဒၣ်အဒိၣ်တဘိ, အဆံန့ၣ်ပာ်ဝဲဒၣ်အဆံတဘိ, ဒီးအဆံန့ၣ်လဲၤဘီကၣ်ဝဲဒၣ်အနီၣ်တီၢ်ခဲခဲအံၤ နီၣ်ဖျ့ဝဲ ပှၤဘၣ်က့ၤမၤက့ၤခဲခဲအံၤ. ဘၣ်ဆၣ်နာ်က့ ယအဲၣ်ဒိးတဲ ပဘၣ်စံးဘျုးစံးဖှိၣ်လၢပမိၢ်ပပၢ်လၢသိၣ်က့ၤသီက့ၤပှၤ, ပှၤအိၣ်လၢအမဲရကၤသ့ၣ်တဖၣ်ဒုး ကိးဒၣ်တၢ်မနုၤ child rights ဧါ child abuse ဧါ, အိၣ်ဒ်လဲၣ်ဒ်လဲၣ် ဘၣ်ဆၣ်ဝဲပအိၣ်လၢကီၢ်ပယီၤစိ contextual ပကဘၣ်လဲၤဒ်သိး context လီၤ. ပတမ့ၢ်ပှၤလၢအီၣ် hamburger ထီဘိတဘိယူၢ်ဃီဘၣ်န့ၣ်, ပအီၣ်မ့ၤဒီးညၣ်အူထံအဃိ, ပှၤသိၣ်က့ၤသီက့ၤပှၤ ဒ်သိးမိၢ်ပၢ်လၢပျၢၤသ့ၣ်တဖၣ်အတၢ်သိၣ်က့ၤသီက့ၤန့ၣ် ပလဲၤတဲလၢကမၣ်ထီဘိတသ့ဘၣ်န့ၣ်. So the discipleship ပမ့ၢ်က့ၤကွၢ်က့ၤန့ၣ် ပဘၣ်ဒုးပၢဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်ပကစၢ်တဂၤ, ဒီးတၢ်သံကွၢ်လၢမူခိၣ်ပကိးဝဲဒၣ် မ့ၢ်နမၤလိန့ၢ်ဒၣ် discipleship တၢ်ကဲထီၣ်ပျဲၢ်ဘီၣ်ကစီဒီဧါ. So ကၠိဖိသ့ၣ်တဖၣ်န့ၣ် ဟဲမၤလိထူကလုာ်ယွၤကထါ ဒီးပသံကွၢ်အဝဲသ့ၣ်တဖၣ်, ဘၣ်မနုၤအဃိသုဟဲထီၣ်လံာ်စီဆှံကၠိလဲၣ်. ဒီးအဝဲသ့ၣ်တဖၣ်တဲ ပမိၢ်မၢစူၢ်ပှၤတနီၤ, တနီၤတဲဝဲဒၣ် ပသးစူၤဒၣ်ပကစၢ်အဃိ ပဟဲထီၣ်တနီၤ, တနီၤတဲဝဲဒၣ် အတၢ်အဲၣ်တီမၢဝဲဒၣ်ဟဲထီၣ်တနီၤ, တနီၤတဲဝဲဒၣ် အတၢ်အိၣ်ဖှိၣ်သရၣ်န့ၣ် မၢ အတၢ်အိၣ်ဖှိၣ်သရၣ်န့ၣ် သးလီဝဲဒၣ်အဝဲသ့ၣ်ကဟဲထီၣ်အဃိန့ၣ် အဝဲသ့ၣ်ဟဲထီၣ်တနီၤ, ဒီးတနီၤနီၤန့ၣ် မၤလိတၢ်လီၤ. ဘၣ်ဆၣ်နာ်က့ အဝဲသ့ၣ်တဖၣ်န့ၣ် ပကတဲလဲၣ် တသးဆဲဘၣ်နီၤ, တသးဆဲစံးတၢ်န့ၣ် no interest နီၤ, ဝိကံၣ်တၢ်ကံၣ်ဘၣ် ပမ့ၢ်ဘၣ်တဲ for duty sake န့ၣ် ဟဲမၤလိဝဲဒၣ်. ဘၣ်ဆၣ်နာ်က့ မၤလိဝဲဒၣ် ပသံကွၢ် ပမၤလိ subject သ့ၣ်တဖၣ်, ခဲအံၤန့ၣ် နမၤလိ subject န့ၣ် ပမၤလိ religious education နာ်က့အိၣ်ဝဲဒၣ်, နသးဆဲ religious education ဧါ ပသံကွၢ် anti theology, OT theology, မ့ၢ်စံးန့ၣ် church history, နသးဆဲဖဲလဲၣ်တခါလဲၣ်, တသးဆဲနီတခါဘၣ်ဒီး, ဆိုတော့ ကဲထီၣ်က့ၤ problem တခါ, တၢ်တခါလၢနတသးဆဲဘၣ်န့ၣ် နမၤလိအီၤန့ၣ် အခီပညီတအိၣ်ဘၣ်. တၢ်တခါလၢနတစိတ်ဝင်စားဘၣ်အီၤ, နတစိတ်ဝင်စားအီၤန့ၣ် နမ့ၢ်မၤလိထဲလဲၣ်ထဲလဲၣ် နတန့ၢ်အီၤဘၣ်. ဒီးပမ့ၢ်က့ၤကွၢ်က့ၤလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံ, ဒီးကစၢ်ယ့ၣ်ၡူးခရံာ်အခံန့ၣ် အဝဲပိာ်ပိာ်ပိာ် ဘၣ်ဆၣ်နာ်က့ ယတၢ်နၢ်ပၢၢ်မ့ၢ်တကမၣ်န့ၣ် တနၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်တဲတၢ်ခဲလၢာ်ခဲဆ့ဘၣ်. ဘၣ်ဆၣ်နာ်က့ အဝဲသ့ၣ်တဖၣ်န့ၣ် အိၣ်ဒီးတၢ်သးဆဲတခါ ပကတဲလဲၣ် ကစၢ်ယ့ၣ်ၡူးခရံာ်တဲတၢ်မနုၤမနုၤလဲၣ် ဒုးသးဒုးသးကသးဆဲဝဲဒၣ် တနၢ်ပၢၢ်ဝဲဒၣ်ခဲလၢာ်ခဲဆ့ဘၣ်ဆၣ်သနာ်က့ ကအိၣ်ဝဲဒၣ်ဒီး interest, what kind of person is this? အဝဲကစၢ်ယ့ၣ်ၡူးခရံာ်န့ၣ် ပှၤဒ်လဲၣ်တဂၤလဲၣ်. ဘၣ်သ့ၣ်သ့ၣ် အဝဲသ့ၣ်တဖၣ်န့ၣ် ကအိၣ်ဝဲဒၣ်ဒီး doubt ဖိ, မ့ၢ်ၡံယၤ မ့တမ့ၢ် တၢ်အုၣ်က့ၤခီၣ်က့ၤကစၢ် ဘၣ်သ့ၣ်သ့ၣ် အဝဲသ့ၣ်တဖၣ်ကအိၣ်ဒီးတၢ်သးဒ့ဒီး ဘၣ်ဆၣ်သနာ်က့ တၢ်ဂ့ၢ်လၢအဝဲသ့ၣ်တဖၣ်ကဲထီၣ်ဝဲဒၣ်ပျဲၢ်ဘီၣ်န့ၣ် အဝဲသ့ၣ်တဖၣ်သးဆဲဝဲဒၣ် ကစၢ်ခရံာ်အတၢ်မၤဝဲအံၤ. အဃိန့ၣ် ပမ့ၢ်က့ၤကွၢ်က့ၤ နံၣ်သီလါသီ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပကဘၣ်သံကွၢ်လီၤက့ၤပသးလၢ Are you learning discipleship in your life? ပမၤလိဝဲဒၣ် တၢ်ကဲထီၣ်ပျဲၢ်ဘီၣ်န့ၣ် လၢပတၢ်အိၣ်မူပူၤန့ၣ် ပမၤလိကဆီဒီဧါ. လၢပမၤလိတၢ်အပူၤန့ၣ် ပသးဆဲကဆီဒီဧါ. ပမ့ၢ်တသးဆဲဘၣ်ဒီး ယတၢ်နၢ်ပၢၢ်မ့ၢ်တကမၣ်န့ၣ် ပတမၤလိန့ၢ်တၢ်နီတမံၤဘၣ်န့ၣ်. So subject တခါလၢပမၤလိအီၤ ပမ့ၢ်တအိၣ်ဒီးတၢ်သးဆဲ, ပမ့ၢ်တအိၣ်ဒီး interest နီတစဲးဘၣ်န့ၣ် ပမၤလိအီၤတန့ၢ်ဘၣ်. ပတဲကၠိဖိသ့ၣ်တဖၣ်, ပသုဟဲမၤလိတၢ်လၢ seminary န့ၣ် တၢ်လၢသုမၤလိသ့ၣ်တဖၣ်န့ၣ် ကမ့ၢ်ဒၣ် 10% ဧါ, ကမ့ၢ်ဝဲဒၣ် 15% ဧါ ထဲန့ၣ်လီၤ. ဘၣ်ဆၣ်သနာ်က့ တၢ်မၤလိနီၢ်နီၢ်န့ၣ် ကလဲၤတလၢကွံာ်ဝဲဒၣ်လၢ ကအိၣ်ဝဲဒၣ်လၢ classroom အချၢဃံ တအိၣ်ဝဲဒၣ် ပတမၤန့ၢ်လၢ classroom ချၢဃံဘၣ်. အဃိန့ၣ် တၢ်အကါဒိၣ်တမံၤန့ၣ် သုကဘၣ်သးဆဲတၢ်လၢသုမၤလိဝဲဒၣ်န့ၣ်လီၤ. ဒီးဒ်သိးလၢတဘျီတခီၣ် ကၠိဖိသ့ၣ်တဖၣ်အိၣ်ဟဲမၤလိတၢ်, အဝဲသ့ၣ်တဖၣ်ဘၣ်မၤလိတၢ်လၢ duty စ့ မိၢ်ပၢ်မၢဆူၣ်အဃိ, ပမ့ၢ်ဖး ပမ့ၢ်လဲၤလၢတီၢ်ကၠိနါဒ်န့ၣ်လီၤ, အိၣ်က့ၤတၢ်က့ၤပဖး အမါယၤအံၤပယီၤပဖးဒ်န့ၣ်လီၤ. ဘၣ်ဆၣ်နာ်က့ ပမ့ၢ်သးဆဲန့ၣ် ဘၣ်သ့ၣ်သ့ၣ် ပကဒိးန့ၢ်ဘၣ် distinction ဧါ, ပ marks န့ၣ်ကဂ့ၤဧါ, တၢ်ဝဲအံၤန့ၣ် လီၤဝဲဒၣ် လၢပကဘၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ကဲထီၣ်ပျဲၢ်ဘီၣ် လၢပကိးဝဲဒၣ်လၢ discipleship န့ၣ် မ့ၢ်ပမၤလိဝဲဒၣ်ကစီဒီဧါ. ဒီးတၢ်သးဆဲမ့ၢ်တအိၣ်ဝဲဒၣ်လၢ discipleship အပူၤဘၣ်ဒီး ပသမၢလီၤတအိၣ်ဘၣ်, ပတမၤလိဒံးဘၣ်. အဃိအလီၢ်အိၣ်ဝဲဒၣ်လၢပကဘၣ်မၤလီၤတံၢ်က့ၤတၢ်သံကွၢ်, ပကဘၣ်သံကွၢ်လီၤက့ၤတၢ်သံကွၢ်တၢတမံၤလၢ Are you learning discipleship? မ့ၢ်နမၤလိနဲဒၣ် တၢ်ကဲထီၣ်ပျဲၢ်ဘီၣ်လၢနတၢ်အိၣ်မူကစီဒီဧါ. ဒီးခံထံၣ်တထံၣ်, ခံထံၣ်တထံၣ်လၢပစံးဝဲဒၣ် Are you doing discipleship in your life? မ့တမ့ၢ် Are you applying discipleship in your life? တနီၤနီၤန့ၣ် မၤလိဝဲဒၣ်ဝံၤလံ. တၢ်လၢပမၤလိသ့ၣ်တဖၣ် တၢ်ကဲထီၣ်ပျဲၢ်ဘီၣ်စံးတၢ်န့ၣ် မ့ၢ်တၢ်မနုၤလဲၣ်န့ၣ် ပမၤလိဝဲဒၣ်ဝံၤလံ. ဘၣ်ဆၣ်နာ်က့ တၢ်ဂ့ၢ်ကီတမံၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ပှၤတအိၣ်မူဘၣ်. ပှၤခရံာ်ဖိအါဂၤန့ၣ် အဝဲသ့ၣ်တဖၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်နာ်က့ အဝဲသ့ၣ်တဖၣ်န့ၣ် တအဲၣ်ဒိးအိၣ်မူဝဲဒၣ် ဒ်ပျဲၢ်ဘီၣ်တဂၤလၢအတၢ်အိၣ်မူပူၤဘၣ်. စီၤပဝဲဒၣ်ကိးဒံနီၢ်ဂၤဒဲး ပှၤလၢဆ့ၣ်နီၤလၢတၢ်လီၢ်တတီၤညါအံၤန့ၣ် ပပာ်လီၤပသးလၢပစူၢ်က့ၤနာ်က့ၤခရံာ်, ပအၢၣ်လီၤအီလီၤကစၢ်ခရံာ် ဒ်ပကမူ, ပအၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢပကမူဒံးအီၤ, ပကလဲၤတၢ်ဒံးအီၤ. ဘၣ်ဆၣ်နာ်က့ တၢ်သံကွၢ်အိၣ်ဝဲဒၣ်တခါလၢ Are you doing discipleship in your life? မ့ၢ်နအိၣ်မူနဲဒံးခရံာ်အပျဲၢ်အဘီၣ်တဂၤကစီဒီဧါ. တဘျီခါန့ၣ် ယတခွါမုၣ်တဂၤ အဝဲန့ၣ် အဝဲသ့ၣ်တဖၣ်န့ၣ် အိၣ်လၢဖၣ်ပူၤန့ၣ်, အဝဲသ့ၣ်အိၣ်လၢဖၣ်ပူၤဘီ, အဝဲန့ၣ်နၢ်ဟူဝဲဒၣ် ပကတဲလဲၣ်, ပှၤတဲသီၣ်တဲသဲဂ့ၤ, ပကတဲလၢပှၤကညီကျိာ်န့ၣ် ပှၤသီၣ်ဝံသဲကလၤဂ့ၤန့ၣ်, ပှၤတဂၤန့ၣ် ဖိဒိၣ်မုၣ်တဂၤန့ၣ် အဝဲန့ၣ် အစွၣ်ဘၣ်နီၤ အကတိၤတၢ်န့ၣ် အၢသီ အိၣ်ဆိးတၢ်ထုတၢ် မ့ၢ်သိၣ်က့ၤသီက့ၤဖိန့ၣ် ဆိးတၢ်ဒ်န့ၣ်, ဘီလၢခံအီၤ ပှၤတဲအီၤဂ့ၤဘီ နၢ်ဟူဝဲဘီ, လဲၤတဲဝဲဒၣ် မုၢ်ဂၤတဂၤန့ၣ်, အၢ မုၢ်ဂၤ, နဆိကမိၣ်ယၤလၢ ကစၢ်ယ့ၣ်ၡူးခရံာ်လၢအတူၢ်သံသးလၢသ့ၣ်ဖျၢၣ်ထူၣ်စုညါလီၤဧါ, ယတကဲကစၢ်ယ့ၣ်ၡူးခရံာ်ဘၣ်, နတဘၣ်တဲအီၤယဂ့ၢ်အါအါတဂ့ၤ, ယကသးထီၣ်ဘၣ်နၤ, အဝဲလဲၤတဲဒ်န့ၣ်မး. စီၤတဘျီတခီၣ်ယၤ ပကတဲတဘျီတခီၣ်န့ၣ် ပအိၣ်မူ, ပအိၣ်မူ, ပသ့ၣ်ညါလၢကစၢ်ယ့ၣ်ၡူးခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ပသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် ဟဲစိာ်န့ၢ်ပှၤတၢ်သိၣ်က့ၤသီက့ၤလၢအဂ့ၤအဘၣ်, ဘၣ်ဆၣ်သနာ်က့ ပကအိၣ်မူအဂီၢ်န့ၣ် ကဲထီၣ်လၢပဂီၢ်န့ၣ် တၢ်ကီတၢ်ခဲဖးဒိၣ်တမံၤ. အဃိန့ၣ် တၢ်သံကွၢ်ခံထံၣ်တထံၣ်လၢအမ့ၢ်ဝဲဒၣ် Are you doing discipleship in your life? မ့ၢ်နအိၣ်မူနဲဒံးခရံာ်အပျဲၢ်အဘီၣ်တဂၤလၢနတၢ်အိၣ်မူကစီဒီဧါ. ညိနုၢ်န့ၣ် မုၢ်မဆါညါအံၤ ပကွၢ်ဆၢၣ်မဲာ်ဘၣ်ဝဲဒၣ်လၢ lifestyle န့ၣ် ဆီတလဲအသး, လၢအပူၤကွံာ်န့ၣ် ပမ့ၢ်က့ၤကွၢ်က့ၤန့ၣ် lifestyle န့ၣ် အဝဲသ့ၣ်တဖၣ်န့ၣ် ပမ့ၢ်အီၣ်မ့ၤန့ၣ် ပအီၣ်မ့ၤမိၢ်ပၢ်ဖိလံၤသ့ၣ်တဖၣ်အီၣ်မ့ၤဒ်သိးသိး, ဘၣ်ဆၣ်သနာ်က့ ဒိးသန့ၤထီၣ်သးလၢတၢ်အိၣ်သးတၢ်ဆီတလဲသးအဖီခိၣ်န့ၣ် တအီၣ်မ့ၤလၢၤဒ်သိးသိးဘၣ်, တဘါထုကဖၣ်မိၢ်ပၢ်သ့ၣ်တဖၣ် တဘါထုကဖၣ်တၢ်ဒ်သိးသိးလၢၤဘၣ်, ဖိ family သ့ၣ်တဖၣ်န့ၣ် တဘါထုကဖၣ်တၢ်ဒ်သိးသိးလၢၤဘၣ်, လီၤမုၢ်လီၤဖး, လီၤမုၢ်လီၤဖးစံးတၢ်န့ၣ် ပအိၣ်လၢတဟံၣ်ဃီလီၤဘၣ်ဆၣ်သနာ်က့ ပတထံၣ်လိာ်ပမဲာ်ဘၣ်. ပမ့ၢ်ကွၢ်ဒ်သိး ပဒီပုၢ်ဝဲၢ်သ့ၣ်တဖၣ် လၢကီၢ်မုၢ်နုာ်သ့ၣ်တဖၣ်န့ၣ် မိၢ်န့ၣ်တထံၣ်ပၢ်, ပၢ်န့ၣ်တထံၣ်ဖိ, ဖိန့ၣ်တထံၣ်လိာ်သးဘၣ်, အဲၣ်ဒိးတဲခီဖျိလၢတၢ်အိၣ်သးအဃိ ဒီးလၢတၢ်လၢအဟဲစိာ်တၢ်လၢအအၢန့ၢ်တၢ်ဝဲန့ၣ်န့ၣ် ပကိးလၢ individualism, individualism နီၤ, ကဲထီၣ်က့ၤ individualistic society, နမၤနတၢ် ယမၤယတၢ်, နစူၢ်နာ်က့ၤနတၢ် ယမၤယတၢ်, ပကတဲတသံပိကလးဝါဒ, ပှၤကူပှၤကညီန့ၣ် သးလီဝဲဒၣ်လၢကဘၣ်အိၣ်ဒၣ်ထဲတဂၤလီၤ. တဘၣ်ဟဲမၤတံာ်တာ်ယၤတဂ့ၤ, ယတမၤတံာ်တာ်နၤဘၣ်, ယအိၣ်ဒၣ်ယတၢ်, နအိၣ်ဒၣ်နတၢ်. ဆိုတော့ ပမ့ၢ်က့ၤကွၢ်လၢ discipleship အပူၤယၤတမ့ၢ် ပလဲၤဒ် ပမၤဒ်န့ၣ်တသ့ဘၣ်. တစ်ယောက်တည်းနေချင်လို့မရဘူး, ပအဲၣ်ဒိးအိၣ်တဂၤန့ၣ်တသ့ဘၣ်. ပကဘၣ်ရ့လိာ်ဘၣ်ထွဲဒီးပှၤအါဂၤ. Discipleship န့ၣ် တမ့ၢ်ဝဲဒၣ် individualistic ပကတဲလဲၣ် teaching တခါဘၣ်. ပကဘၣ်ရ့လိာ်ဘၣ်ထွဲဒီး ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလီၢ်ခံ ပကဘၣ်အိၣ်မူဒ်အပျဲၢ်အဘီၣ်, ဒီးပမ့ၢ်က့ၤကွၢ်က့ၤ ပမ့ၢ်ကဲထီၣ်အပျဲၢ်အဘီၣ်န့ၣ် တသံပိကလးဝါဒန့ၣ် ပကဘၣ်ပာ်တ့ၢ်ကွံာ်လီၤ. Individualism န့ၣ် ပကဘၣ်ပာ်တ့ၢ်ကွံာ်လီၤ. အဃိန့ၣ် no man is an island, ပှၤကူပှၤကညီန့ၣ် ပတမ့ၢ်ကီၢ်ဖိတဖျၢၣ်လၢပကဘၣ်အိၣ်လၢထံခၢၣ်သးဘၣ်. ပကဘၣ်ရ့လိာ်ဘၣ်ထွဲဒီးပှၤဂၤ, ပကဘၣ်ရ့လိာ်ဘၣ်ထွဲဒီးပဟံၣ်ဖိဃီဖိသ့ၣ်တဖၣ်, ပကဘၣ်မၤဆူၣ်ထီၣ်က့ၤ discipleship တမ့ၢ်ထဲလၢ society ပူၤဘၣ်, လၢပဟံၣ်ပဃီပူၤန့ၣ် discipleship သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် တၢ်ကဲထီၣ်ပျဲၢ်ဘီၣ် ဒီးတၢ်သံကွၢ်သၢခါတခါ, တၢ်သံကွၢ်သၢခါတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် Are you showing discipleship in your life? မ့ၢ်နပာ်ဖျါထီၣ်နဲဒၣ် တၢ်ကဲထီၣ်ပျဲၢ်ဘီၣ်လၢနတၢ်အိၣ်မူကစီဒီဧါ. Are you showing discipleship in your life? အဃိန့ၣ် ညီနုၢ်န့ၣ် ပှၤခရံာ်ဖိသ့ၣ်တဖၣ်မ့ၢ်အိၣ်မူဝဲဒၣ်တၢ်အိၣ်မူလၢအဂ့ၤဂ့ၤန့ၣ် ညီနုၢ်ပှၤတဲလၢ တၢ်သွၣ်ခိၣ်ဖူဝါသးန့ၣ်, ပှၤတဂၤအံၤန့ၣ် မၤလၢ်သး, ပှၤတဂၤအံၤန့ၣ် ပကတဲလဲၣ် ပှၤဖၤရံၤၡဲတဘျီဃီပှၤတဲပှၤဒ်န့ၣ်, ဘၣ်ဆၣ်နာ်က့ တၢ်ကဲထီၣ်ပျဲၢ်ဘီၣ်န့ၣ် နကဘၣ်လီၣ်ဖျါထီၣ်လၢနတၢ်အိၣ်မူပူၤ, တၢ်ဝဲန့ၣ်အကါဒိၣ်. အဃိန့ၣ် မုၢ်မဆါန့ၣ် ပှၤမၤ ad နီၤ, advertisement နၤ, ပကိး advertising company သ့ၣ်တဖၣ်, အဝဲသ့ၣ်တဖၣ်ကြော်ငြာတၢ်, ဘၣ်ဆၣ်နာ်က့ အဝဲသ့ၣ်တဖၣ်အကြော်ငြာန့ၣ် လၢမနုၤအဂီၢ်န့ၣ် ကဒိးန့ၢ်ဘၣ် profits ကဒိးန့ၢ်ဘၣ်ဝဲဒၣ်ကျိၣ်စ့အါအါဂီၢ်ဂီၢ်အဂီၢ် အဝဲသ့ၣ်တဖၣ် product တခါန့ၣ် ဘၣ်ကြော်ငြာဝဲဒၣ်. ဝဲဒုး ပတမ့ၢ်ပကြော်ငြာတၢ်န့ၣ် တမ့ၢ်ဒ်သိးလၢ ပကတဲ ပကမၤန့ၢ်ကျိၣ်စ့ဂီၢ်ဂီၢ်ဘၣ်န့ၣ်, ဒ်သိးလၢကစၢ်ယွၤအဘီအမုၢ်ကဒိၣ်ထီၣ်လဲၢ်ထီၣ်အဂီၢ် ပကဘၣ်လီၣ်ဖျါထီၣ် တၢ်ကဲထီၣ်ပျဲၢ်ဘီၣ်လၢပတၢ်အိၣ်မူန့ၣ် မ့ၢ်တၢ်အကါဒိၣ်တမံၤ. Showing that you are the disciples of Christ is important. It's a necessity. It is vital. မ့ၢ်တၢ်တခါလၢအကါဒိၣ်ဝဲဒၣ်. အဃိန့ၣ် တၢ်သံကွၢ်သၢခါတခါလၢမ့ၢ်ဝဲဒၣ် Are you showing discipleship in your life? တၢ်ဝဲန့ၣ်အလီၢ်အိၣ်ဝဲဒၣ်လၢ ပကဘၣ်သံကွၢ်လီၤက့ၤ ပဝဲဒၣ်ပသး လၢမုၢ်မဆါတနံၤညါအံၤ လၢနံၣ်လၢကဟဲဝဲအံၤအပူၤစ့ၢ်ကီးန့ၣ်လီၤ. ဒီးပမ့ၢ်က့ၤပာ်ဖှိၣ်န့ၣ် တၢ်သံကွၢ်ဖိသၢခါ လၢအလီၢ်အိၣ်ဝဲဒၣ်လၢပကြၢးသံကွၢ်လီၤက့ၤပသးန့ၣ်မ့ၢ်ဝဲဒၣ်တၢတခါ Are you learning discipleship? တၢ်ကဲထီၣ်ပျဲၢ်ဘီၣ်န့ၣ် မ့ၢ်ပမၤလိဝဲဒၣ်ကစီဒီဧါ. ဒီးလၢတၢ်ဝဲအံၤအဖီခိၣ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သးဝဲဒၣ် interesting မ့ၢ်ပသးဆဲးကစီဒီဧါဘၣ်နီၤ. တၢ်ကဲထီၣ်ပျဲၢ်ဘီၣ်န့ၣ် မ့ၢ်ပအဲၣ်ဒိးကဲထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်ဘီၣ်ကစီဒီဧါ, မ့ၢ်ပစိတ်ဝင်စားကစီဒီဧါဘၣ်နီၤ. တၢတခါ, ခံခါတခါန့ၣ် Are you doing discipleship in your life? မ့တမ့ၢ် Are you applying? မ့ၢ်ပအိၣ်မူထွဲမၤထွဲဝဲဒၣ်တၢ်ကဲထီၣ်ပျဲၢ်ဘီၣ်လၢပတၢ်အိၣ်မူကစီဒီဧါ. ဒီးတၢ်သံကွၢ်သၢထံၣ်တထံၣ်န့ၣ်မ့ၢ်ဝဲဒၣ် Are you showing discipleship in your life? မ့ၢ်ပပာ်ဖျါထီၣ်တၢ်ကဲထီၣ်ပျဲၢ်ဘီၣ်လၢပတၢ်အိၣ်မူကစီဒီဧါ. န့ၣ်မ့ၢ်တၢ်သံကွၢ်ဖိသၢထံၣ် လၢပဒုးသ့ၣ်နီၣ်ထီၣ်လိာ်သကိးပသး လၢတဂီၤညါအံၤစ့ၢ်ကီးန့ၣ်လီၤ. ဒီးလီၢ်ခံကတၢၢ်န့ၣ် လၢမူခိၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ် လံာ်ထါစံးထီၣ်ပတြၢၤ 90 အဆၢဖိ 12 နဲၣ်လိပှၤဒ်သိးပကဂံၢ်ပမုၢ်နံၤ. ဆို ညီနုၢ်န့ၣ် ပမ့ၢ်မၤ birthday န့ၣ် ပှၤဟ့ၣ် message ပှၤဟံးန့ၢ်ဝဲဒၣ် scripture verse ဝဲလံာ်စီဆှံတဆၢအံၤ ဒီးပှၤဟ့ၣ်တၢ်ကစီၣ်. ဒီးပမ့ၢ်က့ၤကွၢ်က့ၤလံာ်ထါစံးထီၣ်ပတြၢၤလၢ 90:12 န့ၣ် ဘၣ်တၢ်သ့ၣ်ညါအီၤဒ်မ့ၢ် စီၤမိၤၡ့အတၢ်ထုကဖၣ်, the prayer of Moses. ဒီးပမ့ၢ်က့ၤကွၢ်လံာ်ထါစံးထီၣ်ပတြၢၤညီနုၢ်န့ၣ် generally န့ၣ် ပသ့ၣ်ညါလၢစီၤဒၤဝံးအထါ, စီၤဒၤဝံးကွဲး, ဘၣ်ဆၣ်နာ်က့ anonymous နီၤ, anonymous ဒၣ်န့ၣ် လံာ်ထါစံးထီၣ်ပတြၢၤလၢ တဘၣ်တၢ်သ့ၣ်ညါ, ပှၤကွဲးလံာ်တဘၣ်တၢ်သ့ၣ်ညါအီၤထါသ့ၣ်တဖၣ်န့ၣ်, ပှၤကွဲးထါသ့ၣ်တဖၣ် တဘၣ်တၢ်ပာ်ဖျါထီၣ်အမံၤန့ၣ် အိၣ်ဝဲဒၣ်အါမး. ဒီးဘၣ်ဆၣ်နာ်က့မ့မ့ၢ် လံာ်ထါစံးထီၣ်ပတြၢၤအယုၢ် 90 န့ၣ် မ့ၢ်ဝဲဒၣ်စီၤမိၤၡ့အတၢ်ထုကဖၣ်. ပမ့ၢ်က့ၤကွၢ်က့ၤန့ၣ် တၢ်ထုကဖၣ်န့ၣ် ကွဲးဝဲဒၣ်ဆၢကတီၢ်ဖဲလဲၣ်န့ၣ် ဖဲပမ့ၢ်က့ၤကွၢ်က့ၤ ပှၤအံၣ်စရ့လးဖိန့ၣ် ဟးဝဲဒၣ်လၢပှၢ်မုၢ်ကနၢ တဘျီဘျီန့ၣ် အဝဲသ့ၣ်တဖၣ် တကနၣ်ကစၢ်ယွၤကလုၢ်ကထါဘၣ်. ကစၢ်ယွၤစံၣ်ညီၣ်အဝဲသ့ၣ်တဖၣ်အိၣ်, အဝဲသ့ၣ်တဖၣ်ဘၣ်ကီဘၣ်ခဲအိၣ်, အဝဲသ့ၣ်တဖၣ် ကစၢ်ယွၤဆိၣ်ဂ့ၤအီၤအဆၢကတီၢ် ကစၢ်ယွၤလုၢ်အီၣ်လုၢ်အီအဝဲသ့ၣ်တဖၣ်လၢကိၣ်မၤနၢ်အဆၢကတီၢ်အိၣ်ဝဲဒၣ်. ဒီးတၢ်လဲၤခီဖျိဝဲအံၤဝံၤလီၢ်ခံန့ၣ် စီၤမိၤၡ့တဲဝဲဒၣ် နဲၣ်လိပှၤဒ်သိးပကဂံၢ်ပမုၢ်နံၤ, ပကဒိးန့ၢ်ဘၣ်သးလၢကူၣ်တၢ်သ့. ဖဲန့ၣ်န့ၣ် အဝဲအဲၣ်ဒိးတဲဝဲဒၣ် နဲၣ်လိပှၤ to number your days means to live wisely. တမ့ၢ်လၢပကဂံၢ်တၢခံသၢလွံၢ်ယဲၢ်ဃုနွံဃိးဘၣ်, ပမ့ၢ်ပှဲၤထီၣ်တနံၣ်ပစံးဘျုးယွၤ တမ့ၢ်ထဲတၢ်ဝဲန့ၣ်ဘၣ်. To number your days means to live wisely, to live wisely in your life. ပကအိၣ်မူလၢတၢ်သူၣ်ဆးသးဆး, ပကသ့ၣ်ညါလၢပတၢ်အိၣ်မူန့ၣ် တမ့ၢ်ဝဲဒၣ်တၢ်အိၣ်မူဖးထီထီဘၣ်, တစိၢ်တလီၢ်လီၤ. တၢ်လၢအကါဒိၣ်န့ၣ်ကမ့ၢ်တၢ်မနုၤလဲၣ်, တၢ်လၢအတကါဒိၣ်န့ၣ်ကမ့ၢ်တၢ်မနုၤလဲၣ်, ပကဘၣ်ပဲာ်ထံနီၤဖး. အဃိန့ၣ် စီၤမိၤၡ့အထါစံးထီၣ်ပတြၢၤအံၤန့ၣ် ဟ့ၣ်ဂံၢ်ဘါပှၤလၢပကအိၣ်မူ to grow wisely, to live wisely လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးလၢတၢ်အါတၢ်စှၤဘၣ်အပူၤန့ၣ် ဆၢဂ့ၤဆၢဝါဘၣ်ပဝဲဒၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ ကိးဒံနီၢ်ဂၤဒဲး လၢပကမ့ၢ်ဖိလံၤသ့ၣ်တဖၣ်လၢအဂံၢ်ထီၣ်မုၢ်နံၤ ပကအိၣ်မူလၢတၢ်သူၣ်ဆးသးဆး တၢ်သ့ၣ်ညါနၢ်ပၢၢ်လၢဟဲလၢထး ဒီးတကးဒံးဘၣ် ပကသံကွၢ်လီၤက့ၤပသးလၢတၢ်သံကွၢ်သၢထံၣ်လၢမ့ၢ်ဝဲဒၣ် Are you learning discipleship? မ့ၢ်နမၤလိနဲဒၣ်တၢ်ကဲထီၣ်ပျဲၢ်ဘီၣ်ကစီဒီဧါ. ခံထံၣ်တထံၣ် Are you doing discipleship in your life? မ့ၢ်နအိၣ်မူနဲဒ်ခရံာ်အပျဲၢ်အဘီၣ်လၢနတၢ်အိၣ်မူကစီဒီဧါ. ဒီးသၢထံၣ်တထံၣ် Are you showing discipleship in your life? မ့ၢ်နပာ်ဖျါထီၣ်နဲဒၣ်နမ့ၢ်ခရံာ်အပျဲၢ်အဘီၣ်တဂၤလၢနတၢ်အိၣ်မူပူၤဧါန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢတဂီၤညါအံၤ, ဒီးဆၢဂ့ၤဆၢဝါဘၣ် ပကမ့ၢ်တၢ်အိၣ်ဖှိၣ်လၢပာ်ဖျါထီၣ် တၢ်ကဲထီၣ်ပျဲၢ်ဘီၣ်လၢပတၢ်အိၣ်မူခါဆူညါန့ၣ် မ့ၢ်တၢ်ဆၢဂ့ၤဆၢဝါလၢတဂီၤညါအံၤစ့ၢ်ကီးန့ၣ်လီၤ. တၢ်ဘျုး.